ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်နီၤ, ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤ, လါ July 5 သီ 2022 နီၤ. ဒ်အညီနုၢ်အသိးလီၤ ဒီပုၢ်ဝဲၢ်တၢ်ကစီၣ်န့ၣ်ဒီး ပကဟဲ update လီၤန့ၢ်ပသး Russia ဒီး Ukraine တၢ်ကစီၣ်တၢ်ပိာ်ထွဲန့ၣ်လီၤ. ဒီး original တၢ်ကစီၣ်အ link လၢယကွၢ်သ့ၣ်တဖၣ်န့ၣ်နီၤ, ကအိၣ်ဝဲဒၣ်ဖဲ YouTube တၢ်ဂီၤမူ description အဖီလာ်ဖဲန့ၣ်, မ့မ့ၢ်လၢ Facebook page တအိၣ်ဘၣ်ဒီး ယကျီန့ၢ်ဝဲဒၣ် တၢ်ဂီၤမူအကဒါသ့ၣ်တဖၣ်န့ၣ် ဒ်အညီနုၢ်အသိးလီၤ ပက share န့ၢ်လိာ်သးဒီပုၢ်ဝဲၢ်န့ၣ်လီၤ. တၢ်ကစီၣ်ဒုးအိၣ်စှၤလီၤ အိၣ်အါဘၣ်နီၤ, အိၣ်အါဂ့ၤအိၣ်စှၤဂ့ၤဒီး ပဘၣ်ဟဲတဲန့ၢ်လိာ်ပသးန့ၣ်လီၤနီၤ. အဝဲဒၣ် တနံၤညါအံၤန့ၣ် တၢ်ကစီၣ်အိၣ်စှၤထံၣ်နီၤ ဒီပုၢ်ဝဲၢ် ဒုးနဲၣ်သုတၢ်ဂီၤမူဖဲစဲးဖိ အဝဲဒၣ်တၢ်ကစီၣ်တနံၤလၢယကွၢ်တခါ အဝဲသ့ၣ်တ့ထီၣ်ဝဲဒၣ် animation အဝဲ 3D အဝဲဒၣ်ပျးဝဲဒၣ်တၢ်ဒိအတဲာ်ဆူၣ်မးနီၤ နကွၢ်မုာ်က့ၤ, ဒ်သိးယတဲန့ၣ် နဘၣ်ကွၢ်ဝဲလၢ TV ပူၤ နမ့ၢ်ကွၢ်လၢ phone ပူၤ အဒိတအါတိတအါယၤ နကွၢ်တ share ဒိၣ်ဒိၣ်ဘၣ်နီၤ. အဝဲန့ၣ်ပျးဝဲဒၣ်တၢ်ဒိတခါ သုကွၢ်ဝဲဒၣ်ဖဲတၢ်ဂီၤမူပူၤန့ၣ်နီၤ ဒီပုၢ်ဝဲၢ် အဝဲဒၣ် တၢ်မၤအသးဒ်အံၤနီၤ တၢ်ဂ့ၢ်တၢ်ပိာ်ထွဲလၢ အဝဲဒၣ် Finland, Sweden ကဲထီၣ်ဝဲဒၣ် NATO န့ၣ်နီၤ အဝဲဒၣ် Russia အသးတမံဘၣ်နီၤ. Russia အသးတမံဘၣ်တၢ်ဖီခိၣ်န့ၣ်နီၤ အဝဲတဲထီဘိလီၤ Russia Putin န့ၣ် အဝဲတဲဝဲထီဘိလီၤနီၤ. ခီပညီ NATO ဧၢနီၤ ခီပညီနဟံး နတူၢ်လိာ်ဝဲဒၣ် Russia နတူၢ်လိာ်ဝဲဒၣ် Finland ဒီး Sweden န့ၣ်ဝံၤလံနီၤ. အဃိသတးန့ၣ်နီၤ နတၢ်ဆိကမိၣ်မ့ၢ်အိၣ်လၢနကဟဲဆီလီၤဝဲဒၣ် နသုးအလီၢ်အကျဲ နတၢ်စုတၢ်ကဝဲၤဒိၣ်အထီဃၢသ့ၣ်တဖၣ်ဖဲတၢ်လီၢ်ဖဲန့ၣ်ဒုန့ၣ် ပဟ့ၣ်ပလီၢ်နၤဝံၤလံမ့ၢ်ဧါ. ဒီးအဝဲဒၣ်ပျးဝဲဒၣ်တၢ်ဂီၤဟီၣ်ခိၣ်ဂီၤဖဲန့ၣ် ဒီပုၢ်ဝဲၢ် အဝဲဒၣ်ဝ့ၢ်အိၣ်တဖျၢၣ်နီၤ လၢကီၢ် Finland အပူၤန့ၣ် ပကတဲတ့ၢ်မးလၢဝ့ၢ်အိၣ်တဖျၢၣ်န့ၣ် ဝ့ၢ်လၢအဘူးကတၢၢ်ဝဲဒၣ်ဒီး Russia မ့ၢ်နီၤ. အဝဲဒၣ်အိၣ်ကီၢ်ဆၢစိၤဒီးအဝဲဒၣ် အယံၤပသ့ၣ်ဘၣ်နီၤ အအိၣ်ဝဲဒၣ်ကံလိ 20 လီၤ ကံလိ 20 န့ၣ်တယံၤဘၣ်နီၤ. အဝဲဒၣ်ဝ့ၢ်တဖျၢၣ်န့ၣ် အမံၤဝဲဒၣ်လၢ Lappeenranta နီၤ. Lappeenranta အိၣ်ဝဲဒၣ်လၢ Finland အပူၤ ကၠီၤစုယံၤဝဲဒၣ်ဒီး အဝဲဒၣ် Russia န့ၣ် ထဲကံလိ 20 လီၤ. အဃိသတးန့ၣ်နီၤ အဝဲဒၣ် ပကတဲတ့ၢ်မးလၢ ဝ့ၢ်တဖျၢၣ်န့ၣ် အဝဲဒၣ်အခိၣ်အနၢ်မ့ၢ်နီၤ တမ့ၢ်လၢကီၢ်ခိၣ်ဘၣ် ကဲဝ့ၢ်တဖျၢၣ်န့ၣ်အခိၣ်န့ၣ်နီၤ. ဝ့ၢ်တဖျၢၣ်န့ၣ်ဒီး မ့ၢ်တဲသဝီဒီးသဝီသးပှၢ်ကဲန့ၣ်မ့ၢ်နီၤ. အဝဲတဂၤန့ၣ်နီၤ တဲဝဲဒၣ်ဃ့ဝဲဒၣ်လၢတၢ်မၤစၢၤလၢအဝဲဒၣ် ပကတဲကလဲၣ် ဃ့ဝဲဒၣ်လၢ NATO န့ၣ် ကလဲၤဆီလီၤန့ၢ်အီၤအသုးမ့ၢ်ဂ့ၤ တၢ်စုတၢ်ကဝဲၤမ့ၢ်ဂ့ၤ ကလဲၤဒီသဒၢသးစၢၤအီၤမ့ၢ်နီၤ. တၢ်ဘၣ်မနုၤဃိလၢအဝဲသ့ၣ်အီၤဒီးနုာ်လီၤဝဲဒၣ်လၢ NATO အဃိသတးဒီး အလီၢ်အိၣ်စ့ၢ်ကီး ဘၣ်မနုၤဃိလၢအဘူးဝဲဒၣ်ဒီးဒုၣ်ဒါဒိၣ်မး ဘၣ်ဆၣ်သနာ်က့ဒုၣ်ဒါအီၤဒီးတဟ့ၣ်အခွဲးဘၣ်တအဲၣ်ဘၣ်နီၤ. အဃိန့ၣ် တၢ်သဘံၣ်သဘုၣ်န့ၣ်အိၣ်ထီၣ် ဖဲဖဲန့ၣ်ဒိၣ်မး ခဲခဲအံၤဒီး မ့ၢ်ကွၢ်က့ၤ Sweden ဒီး Finland န့ၣ် တၢ်တူၢ်လိာ်အီၤလၢကကဲထီၣ်ဝဲဒၣ် NATO လံနီၤ. မ့ၢ်တဲအီၤဒုဒီး အဝဲဒၣ်ဒိးစဲးဖျိလံနီၤ. အအိၣ်ကဒါလၢအဝဲသ့ၣ်န့ၣ် ကဘၣ်အၢၣ်လီၤအီလီၤသး ကဘၣ်အီၣ်ဝဲသ့ၣ်စးယံၤထံယၤ ကဘၣ်အၢၣ်လီၤသးမနုၤမတၤမ့ၢ်နီၤ. ကဘၣ်မၤဝဲဒၣ်ဒ်သိး မ့မ့ၢ်ပဟ့ၣ်တၢ်အဒိ မ့မ့ၢ်ပှၤဖျီသးန့ၣ် ကဘၣ်စဲးလီၤမံၤစဲးလီၤသးလၢ တီတုၤသံယၤမနုၤမတၤမ့ၢ် အအံၤနာ်က့န့ၣ် ခီပညီနကကဲထီၣ်ဝဲဒၣ် member ခါန့ၣ်နီၤ နကဘၣ်အၢၣ်လီၤစ့ၢ်ကီးသး နကတီဒီး နခိၣ်နနၢ် နကတီဒီးနထံနကီၢ် နကတီဝဲဒၣ် နတၢ်ကရၢကရိဖိစၢ်ယံၤန့ၣ်မ့ၢ်နီၤ. အဃိန့ၣ် အဝဲသ့ၣ်အိၣ်ဝဲဒၣ်တပတီၢ်လၢကဘၣ်စဲးလီၤမံၤစဲးလီၤသးသ့ၣ်တဖၣ်န့ၣ်လီၤ. အဖီခိၣ်န့ၣ်ဒီး အဝဲဒၣ်ဖဲတၢ်လီၢ်ဖဲ Lappeenranta နီၤ Lappeenranta ဝ့ၢ်တဖျၢၣ်လၢ Finland န့ၣ်နီၤ ဃ့ဝဲဒၣ် NATO လၢကမၤစၢၤအီၤလၢကလဲၤဒီသဒၢအီၤဖဲန့ၣ်ဒီး အဝဲဒၣ် Putin နၢ်ဟူဝဲဒၣ်တၢ်ကစီၣ်ဒ်န့ၣ်ဒီး တဲဝဲဒၣ်မ့ၢ်ဟ့ၣ်ပလီၢ်ဝဲဒၣ်တၢ်ခိၣ်ဖဲန့ၣ်တဂၤန့ၣ်မ့ၢ်နီၤ ဖဲဝ့ၢ်တဖျၢၣ်န့ၣ်န့ၣ် တဲဝဲဒၣ်လၢနသုတၢ်ဆိကမိၣ်န့ၣ် ကမၣ်လံမ့ၢ်နီၤ. နဆိကမိၣ်လၢ NATO န့ၣ် တၢ်မ့ၢ်ကဲထီၣ်သးတပှၢ်ကတၢၢ်န့ၣ် အကဒီသဒၢသုကန့ၢ်ဧါ အတန့ၢ်ဘၣ်နီၤ. Putin တဲဝဲဒၣ်ဒ်န့ၣ် ဘၣ်မနုၤအဃိလဲၣ်နီၤ အဝဲဒၣ်တၢ်ဒုးလၢအမ့ၢ်ကဲထီၣ်အသး အမ့ၢ်ကဲထီၣ်ဘၣ်ဖုးအသးလၢ NATO ဒီး Russia အဘၢၣ်စၢၤန့ၣ်နီၤ အကကဲထီၣ်ဝဲဒၣ်ဖဲတၢ်လီၢ်ဖဲလၢ အဝဲဒၣ်အဘူးဒီး Russia ကီၢ်ဆၢ ဒီးလၢ Russia န့ၣ် အလဲၤဂီၤစုဂီၤခီၣ်အလဲၤ မၤဝဲဒၣ်တၢ်လၢအတဘၣ်ဘၣ်ဝဲဒၣ် Russia အသးဘၣ်သ့ၣ်တဖၣ်န့ၣ်မ့ၢ်နီၤ. ပတဲတ့ၢ်မးလၢ ပှၤတဲနၤလဲၤဆီလီၤ နသုးတဂ့ၤ လဲၤဆီလီၤနတၢ်စုတၢ်ကဝဲၤတဂ့ၤ လဲၤဆီလီၤ nuclear တဂ့ၤ နမ့ၢ်လဲၤမၤဘၣ်ဖုးမ့ၢ်နီၤ တၢ်လီၢ်တတီၤန့ၣ်လီၤ ကကဲထီၣ်ဆိကတၢၢ်. အဝဲတဲဝဲဒၣ်ဒ်န့ၣ်နီၤ အဘူးကတၢၢ်ကဲ Sweden ဒီး Finland န့ၣ်လီၤနီၤ. အဝဲဒၣ်တၢ်ခံဘ့ၣ်န့ၣ်လီၤ အဝဲဒၣ် Putin ဒုးပလီၢ်ထီဘိလီၤနီၤ တဲဝဲဒၣ်လီၤနီၤ. အဃိန့ၣ် နသုမ့ၢ်ဆိကမိၣ်လၢ NATO ကဒီသဒၢသုန့ၣ် လဲၤမၤစါကွၢ်နီၤ သုကထံၣ်ဘၣ်နီၤ. ပှၤတၢၢ်မ့ၢ် Putin ဒ်ပှၤဂၤတၢ်ဘူၣ် ယဲဒ်ယတၢ်တဘူၣ်ဘၣ်နီၤ. အဝဲဒုးတတဲမးဒၣ်မၤဒ်သိးယတဲန့ၣ် အမ့ၢ်တဲဂၤဒီးဘျီဒုးမၤတဘူၣ်ဘၣ် ကွၢ်တဘူၣ်လၢၤဘၣ်နီၤ. လၢတၢ်ကဲန့ၣ်အဃိန့ၣ်နီၤ ပဒ်သိးပတဲန့ၣ်လီၤနီၤ အဝဲခဲကဲန့ၣ် NATO န့ၣ် အ member အါထီၣ်ဒီးဘူးဃီၤအသးဘူးဒိၣ်ထီၣ်ဒီး Russia အကီၢ်ဆၢအဃိသတးန့ၣ်နီၤ အဝဲဒၣ် လၢ Russia တခီပၤ ပှၤကူၣ်ဘၣ်ကူၣ်သ့လၢထံရူၢ်ကီၢ်သဲးတကပၤနီၤ မ့ၢ်ဃးလၢသုးလုၢ်သံၣ်တကပၤလၢနပာ်သရၣ်ဒုးဒၣ်ယၤခိၣ်နၢ်တပၤန့ၣ်နီၤ တဲဖျါဝဲဒၣ်ဒ်အံၤနီၤ ခီပညီ Russia န့ၣ်နီၤ ခါဆူမဲာ်ညါန့ၣ်နီၤ မ့ၢ်ထံၣ်ဘၣ်ဝဲဒၣ်လၢခီပညီဒုၣ်ဒါသ့ၣ်တဖၣ်န့ၣ် ဟဲသုးဃီၤအသး ပတဲတ့ၢ်မးလၢအဒုၣ်အဒါဒီးအိၣ် NATO န့ၣ်မ့ၢ်ဧါ တၢ်ပှၤအိၣ်ပှၤခံဖုန့ၣ်လီၤ communist ဒီး democracy ခံဖုလီၤမ့ၢ်နီၤ. အဃိသတးန့ၣ်ဒီး NATO န့ၣ်ဒီး အဝဲဒၣ်မ့ၢ်ဟဲဘူး ကျဲအကတၢၢ်တဘိန့ၣ် လၢပကဘၣ်မၤနၢၤဝဲဒၣ်ပဒုၣ်ပဒါန့ၣ် ကခးလီၤတဲာ်ကွံာ်ဝဲဒၣ် အဒုၣ်အဒါယူၤဒူၣ်သ့ၣ်တဖၣ်န့ၣ်ခဲလၢာ်န့ၣ်လီၤ. ဒီးလီၤပျံၤလီၤဖုးန့ၣ် ကနၣ်ဃီမ့ၢ်တၢ်ဂ့ၤ ပျးဝဲဒၣ်ဒိဖဲအံၤသုကွၢ်နီၤဒီပုၢ်ဝဲၢ် န့ၢ်ဝဲဒၣ်ဒိအံၤ အပျးဝဲဒၣ်လၢ animation တၢ်ဒိဖဲနီၤ သုကွၢ်စၢ်ကွၢ်အံၤ ဒီးကျိချံပှၤသၣ်ဖဲန့ၣ်န့ၣ် ခိၣ်လီၤဝဲလၢဟီၣ်ခိၣ်ပူၤန့ၣ် အထီအဒိၣ်အထီဒုးဒွးက့ၤတဘၣ်လၢၤဘၣ် သုကွၢ်တၢ်ဂီၤအပူၤဖဲန့ၣ်နီၤ. ဒီးတဲဝဲဒၣ် အဃိန့ၣ်န့ၣ်နီၤ အဝဲဒၣ်အမံၤအသၣ်အိၣ်ဖဲခဲလၢာ်လီၤနီၤ အခးဒၣ်လဲၤတုၤဖဲလဲၣ်ဖဲလဲၣ်နီၤ. တဲဝဲဒၣ်တၢ်မ့ၢ်ကဲထီၣ်သးဒ်လဲၣ်ဒ်လဲၣ်သပှၢ်ကတၢၢ်န့ၣ်နီၤ တဲဝဲဒၣ်လၢခီပညီ ကျဲအဂ့ၤကတၢၢ်လၢပကဒီသဒၢဝဲဒၣ် ပသးပထံပကီၢ်န့ၣ်နီၤ Russia တဲဝဲဒၣ်ပကဘၣ်ခးလီၤတဲာ်က့ၤဝဲဒၣ် ပဒုၣ်ပဒါအယူၤဒူၣ်အ satellite သ့ၣ်တဖၣ်န့ၣ်မ့ၢ်နီၤ satellite လၢအလီၤစဲၤတပျ့တပျ့လၢမူကပိာ်လိၤတရၢန့ၣ်နီၤ တဲတဲလၢအပူၤကွံာ်န့ၣ်တၢ် အဒုၣ်အဒါ satellite ဒုးကအိၣ်တဘျုးခါနီၤ ထဲလီၤအဝဲ Elon Musk အတၢ်န့ၣ်အိၣ်ညါ ခံကလးဘျဲၣ်မ့ၢ်နီၤ ခဲခဲန့ၣ် ကမၤအါထီၣ်ဝဲအသီခံကလးဘျဲၣ်န့ၣ်နီၤ အဃိန့ၣ် အကဲဒုၣ်ဒါခဲလၢာ်လီၤနီၤ အမဲရကၤအ satellite နီၤ အမဲရကၤအ satellite ဘီဒုဒီးကီၢ်လၢအဂၤအိၣ်တဘျုးဘ့ၣ်နီၤ ကယဲၢ်မ့ၢ်အဒုၣ်အဒါကီၢ်တရၢန့ၣ်သနီၤ ပှၤကီၢ်ကိးဘ့ၣ်ဒဲးအိၣ်ဝဲသ့ၣ်အိၣ်ဒီး satellite လီၤမ့ၢ် အဃိဒီးကခးလီၤတဲာ်ခဲလၢာ်ဘၣ်မနုၤအဃိလဲၣ် အမ့ၢ်တခးလီၤတဲာ်ဝဲဒၣ် satellite သ့ၣ်တဖၣ်န့ၣ်ဘၣ်န့ၣ်နီၤ အဝဲဒၣ်ဘၣ်မနုၤအဃိလဲၣ် အဒုၣ်အဒါန့ၣ် ဟဲအိၣ်ဘူးထီၣ်ဘူးထီၣ်နီၢ်ကးထံလီၤ အဝဲဒၣ်တၢ်ခူသူၣ်တအိၣ်လၢၤဘၣ်နီၤ လၢအဝဲသ့ၣ်အဂီၢ်န့ၣ် ပှၤအဝဲဒၣ်ပကတဲတ့ၢ်မးလၢ မ့ၢ်အမဲရကၤ satellite မ့ၢ်အဝဲဒၣ် အင်္ဂလိပ်အ satellite န့ၣ် ကဖီၣ်န့ၢ်ဝဲဒၣ်အဝဲသ့ၣ်တၢ်ခူသူၣ် အတၢ်ဂ့ၢ်တၢ်ကျိၤသ့ၣ်တဖၣ်အဃိန့ၣ် ကျဲဂ့ၤကတၢၢ်လၢကမၤနၢၤန့ၣ် ကဘၣ်ခးလီၤတဲာ်ဝဲဒၣ် အဝဲဒၣ်ပှၤဒုၣ်အဒါတရၢန့ၣ်နီၤ ကယဲၢ်မ့ၢ်ဒုၣ်ဒါတရၢန့ၣ် ပတတဲတဘၣ်လၢၤဘၣ် ထံကီၢ်ပှဲၤဘ့ၣ်လဲၣ်န့ၣ်နီၤ ကွၢ်လၢတဘၣ်လိာ်သးဘၣ်တရၢန့ၣ်နီၤ အဃိသတးန့ၣ် ကခးလီၤတဲာ်ဝဲဒၣ်အ satellite ခဲလၢာ်ခဲဆ့န့ၣ်လီၤ. ကနၣ်ဃီဒီး လီၤပျံၤလီၤဖုးကလီၤနီၤ ဖဲဖဲန့ၣ်ဒီး Joe Biden နၢ်ဟူဝဲဒၣ်ကစီၣ်ဒ်န့ၣ်ဒီး ဘၣ်ယိၣ်ဒၣ်က့နီၤ အဝဲဒၣ်ဘၣ်ယိၣ်ဒၣ်ဒိၣ်မး တၢ်မ့ၢ်ခးလီၤတဲာ်ဝဲဒၣ်န့ၣ် satellite န့ၣ် မ့ၢ်တၢ်ဂ့ၢ်ကီဖးဒိၣ်တခါ မ့ၢ်တၢ်လၢအလီၤဘၣ်ယိၣ်ဖးဒိၣ်တခါနီၤ တၢ်ခဲခဲအံၤန့ၣ် ပှၤအိၣ်မူဒၣ်အံၤလၢ internet အခံ လၢ technology အခံ န satellite မ့ၢ်တအိၣ်ဘၣ်န့ၣ် နမၤတၢ်တဘၣ်နီတပူၤလၢၤဘၣ်နီၤ ပတုၤလၢနဒုၣ်နဒါနာ်က့န့ၣ် အဝဲနတသ့ၣ်ညါလၢတၢ်ဂ့ၢ်တၢ်ကျိၤဘၣ်ဒီး အဝဲကစူၤကနၤချုးန့ၢ်ခဲလၢာ်လီၤဒီး တချုးလၢတၢ်သ့ၣ်တဖၣ်န့ၣ် ကကဲထီၣ်အသးဒံးဘၣ်ဃီဒုဒီး အဝဲဒၣ် ကလဲၤဒံးအသးဒံးတမံၤမံၤဒံးမ့ၢ်ဧါ အဒိလီၤနီၤ အဝဲတဲပလီၢ်ပာ်စၢၤဝဲလံနီၤ အဝဲဒၣ် Putin န့ၣ် Russia န့ၣ် တဲပလီၢ်ပာ်စၢၤဟီၣ်ခိၣ် တဲပလီၢ်ပာ်စၢၤအဒုၣ်အဒါကီၢ်အမဲရကၤကီၢ် NATO သ့ၣ်တဖၣ်န့ၣ် ပာ်စၢၤကဲန့ၣ်လံအဃိန့ၣ်နီၤ ဒီးအဝဲဒၣ် Joe Biden န့ၣ် ဘၣ်ယိၣ်တၢ် ဒီးတၢ်မ့ၢ်ကဲထီၣ်ဘၣ်ဖုးအသးသပှၢ်ကတၢၢ်ဒ်န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်နီၤ အဒိနီၤ တၢ်မ့ၢ်ကဲထီၣ်ဘၣ်ဖုးအသးသပှၢ်ကတၢၢ်ဒ်သိးလၢကခးလီၤတဲာ်ဝဲဒၣ်အဒုၣ်အဒါ အဝဲဒၣ်ပှၤ satellite နီၤ Russia န့ၣ် မ့ၢ်ခးလီၤတဲာ်ဝဲဒၣ်ပှၤ satellite သပှၢ်ကတၢၢ်န့ၣ်ဒီး တၢ်ဒုးဟီၣ်ခိၣ်သၢဘျီတဘျီန့ၣ် ကဲထီၣ်အသးသ့န့ၣ်လီၤတံၢ်န့ၣ်လီၤ. နကဲထီၣ်သ့ဒၣ်ဟီ ဒီးနခးလီၤတဲာ်ပှၤ satellite တမ့ၢ်တၢ်ဂ့ၤဘၣ်နီၤ ဒီးပတဲန့ၣ်လီၤ အဝဲဒၣ်ရ့ဒိၣ်မးခဲကဲန့ၣ် အိၣ်မူလၢညါလၢပ satellite တအိၣ်ဘၣ် ပှၤအိၣ်သ့ခဲကဲ satellite တအိၣ်ဘၣ် နမၤတၢ်တဘၣ်ဘၣ်နီၤ မၤတၢ်ဘၣ်နီတမံၤလၢၤဘၣ် ပှၤဖီၣ်တၢ်တမံၤမံၤဒီး ပှၤယွၤဒီး လၢမူခိၣ် ပှၤသူတၢ်တမံၤမံၤဒီး ပှၤယွၤလၢမူခိၣ်ခဲလၢာ်လီၤ. အဃိသတးန့ၣ်နီၤ မ့ၢ်တၢ်ကီတၢ်ခဲဖးဒိၣ်တခါန့ၣ်လီၤ ဒီးဒ်လဲၣ်ဒ်လဲၣ် ပကနၣ်ဒံး ပတဆၢမုၢ်လၢ်ဘၣ်မ့ၢ်နီၤ ပဆၢမုၢ်လၢ်လၢကဲထီၣ်ဘၣ်န့ၣ် ဘၣ်ဃးဝဲဒၣ်တၢ်ဂ့ၢ်တၢ်ပိာ်ထွဲန့ၣ်နီၤ. ဘျီဒုန့ၣ် လဲၤဒီးလၢတၢ်ဂ့ၢ်အဂၤတခါလၢ အဝဲဒၣ် အဲကလံးနီၤ ကီၢ်အဲကလံးန့ၣ်နီၤ အဝဲဒၣ် တၢ်ကစီၣ်တနံၤအံၤပာ်ဖျါဝဲဒၣ် ban နီၤ sanction ဝဲဒၣ် စးထီၣ် sanction ဝဲဒၣ် Belarus နီၤ Belarus န့ၣ် ပတဲထီဘိလီၤ အဝဲကဲဝဲဒၣ်ဘူးကတၢၢ်ဒီး Putin Russia လီၤနီၤ အဲၣ်လိာ်ကွံလိာ်သးဂ့ၤမးနီၤ. အဃိသတးန့ၣ်ဒီး အဝဲဒၣ်စးထီၣ် sanction ဝဲဒၣ် Belarus အသီတခါ ဘၣ်ဃးလၢအဝဲဒၣ် ဘၣ်ဃးလၢ transportation မ့ၢ်ဝဲတၢ်ဝံစိာ်တီဆှၢလၢအဝဲဒၣ် export import တဖၣ်န့ၣ်မ့ၢ်နီၤ အဝဲစးထီၣ် ban ဝဲဒၣ်ဒ်သိးလၢ ဆှၢဘၣ်တၢ်ဖိတၢ်လံၤလၢၤဘၣ် Belarus န့ၣ်နီၤ ကလီၤလၢဝဲဒၣ်စ့န့ၣ် တနံၣ်တနံၣ်န့ၣ် တဲဝဲဒၣ်ကွဲးဝဲဒၣ်န့ၣ် 2600 ကကွဲၢ်ဘးနီၤ တမ့ၢ်လၢ dollar ဘၣ် တနံၣ်တနံၣ်န့ၣ် အဃိန့ၣ်ဒီး အဝဲဒၣ် Belarus ဒီးတၢ်ကဘၣ်ဒိဒီးဖဲန့ၣ်အသီတခါဒီးနီၤ စ့ဟဲနုာ်အကျဲန့ၣ်နီၤ ဘၣ်ဒ်န့ၣ် တဲဝဲဒၣ် အဲကလံး sanction စ့ၢ်ကီးဝဲဒၣ် ပှၤ Russia ဃုဂၤနီၤ တကိးဝဲမံၤအသၣ်ဘၣ် တဲဝဲပှၤ Russia ဖိဃုဂၤလီၤနီၤ အဝဲဒၣ်ထံဖိကီၢ်ဖိဃုဂၤန့ၣ် တဲဝဲဒၣ်ပှၤဃုဂၤန့ၣ် မ့ၢ်ပှၤလၢအမၤဝဲဒၣ်တၢ်ကစီၣ်လၢအဘျး fake news နီၤ ပမ့ၢ်တဲတၢ်ကစီၣ်လၢအဝဲဒၣ် fake news ဒီး အဝဲကတဲဝံၤဝဲထဲ Russia ဒီးကတဲဝဲထံကီၢ်လၢအဂၤ တၢ်ကစီၣ်ခါန့ၣ် အအိၣ်ဟီၣ်ခိၣ်ကိးဖျၢၣ်ဒဲးလဲၣ်နီၤ လၢအဝဲဒၣ်ပှၤငါလီၤဆီဝဲဒၣ်အိၣ်တခါ channel တခါတခါလၢ အဒိ Russia မ့ၢ်ငါနၤန့ၣ် တဘၣ်တဲက့က့လီၤန့ၣ် အအိၣ်တၢ်န့ၣ် အိၣ်လၢဟီၣ်ခိၣ်ချၢဒီဘ့ၣ်လီၤ တမ့ၢ်ထဲ အဝဲဒၣ် Russia တဘ့ၣ်ဘၣ်နီၤ အဝဲဒၣ်ကီၢ်အိၣ်တဘျုးဘ့ၣ်လၢအဝဲဒၣ်မၤသးကဲန့ၣ် နမ့ၢ်ကွၢ်ဃဲဃဲနီၤ နကွၢ်စၢၤ channel ခါခါန့ၣ် အဝဲတဲဂ့ၤထဲ အဝဲဒၣ် Russia နီၤ ဘၣ်ခါခါန့ၣ် အဝဲတစဲးဝဲဒၣ် Russia ဘၣ်အိၣ် ဒ်သိးယဲယကနၣ်တၢ်ကစီၣ်ခါအံၤ ယကနၣ်လီၤဂာ် အတတဲဆါပှၤနီတပၤဘၣ်နီၤ အတဲဝဲဒၣ်သးလၢတၢ်မၤသးန့ၣ် အတၢန့ၣ်လီၤနီၤ သုကနၣ်လၢယတဲန့ၣ် မၤသးကဲလၢသ့ၣ်ညါ ယကနၣ်ထွဲအခံန့ၣ်လီၤ ကဘၣ်ယၤ မ့ၢ်အိၣ်ဃုာ်လၢ Russia အိၣ်က့ၤ Ukraine အတီၢ်တဘၣ်လၢၤဘၣ်နီၤ တၢ်ကစီၣ်ဒီးတဲဝဲဒၣ်ဒ်န့ၣ်တခါတခါလီၤနီၤ ဒ်သိးလၢပတဲနီၤ တၢ်ကစီၣ်အဝဲဒၣ် အဲကလံး sanction ဝဲဒၣ်ပှၤ Russia ဃုဂၤန့ၣ်နီၤ တဲဝဲဒၣ်ပှၤဃုဂၤန့ၣ် မ့ၢ်မၤဝဲဒၣ်တၢ်ကစီၣ်လၢအ fake news မ့ၢ်နီၤ ခီပညီ တဲထီၣ်တၢ်န့ၣ်ထဲလီၤလၢအဝဲဒၣ် အတမ့ၢ်တတီဘၣ်မ့ၢ် ကဲန့ၣ်မ့ၢ်နီၤ fake news န့ၣ် တၢ်ကစီၣ်လၢအဘျၣ်န့ၣ် ပနၢ်ပၢၢ်လီၤ ယတတဲတၢ်ဟး ယသ့ၣ်နီၣ်တခါ ယသ့ၣ်နီၣ်တဘျီလၢ အဝဲဒၣ်ယတိၢ်ကီၢ်ဒၣ်ယသကိးရၤ အဝဲအိၣ်ဝဲဒၣ်လၢ Turkey မ့ၢ်နီၤ အတဲဝဲဒၣ်ဒ်အံၤမ့ၢ် တဲဝဲဒၣ်သးထံၣ်ယတဲတၢ်ကစီၣ်မ့ၢ်နီၤ သးထံၣ်ယတဲတၢ်ကစီၣ်အဃိန့ၣ် တဲဝဲဒၣ်တၢ်ကျါန့ၣ် အတဲဝဲဒၣ်အမ့ၢ်အနီၢ်ကီၢ်ယၤ တဲဝဲဒၣ် ယတဲအီၤကစၢ်ဧၢ နတၢ်န့ၣ်လၢဖးယံာ်လံ ယတဲအီၤဒီးတၢ်ဃးဒီးပှၤတဲပသံဟီၣ်ခိၣ်ဒီဖျၢၣ် ယတဲတမ့ၢ်ထဲယတဲဘၣ်အံၤဒီး သ့ၣ်ညါဝဲလဲၣ် တဲဝဲဒၣ်ပှၤညီတနီၤ ဘၣ်တၢ်အီၣ်နၤတကနၣ်တၢ်ကစီၣ်နီတဘျီလၢၤ ဆိကမိၣ်သး အဝဲတဲဝဲဒၣ်ဒီးသးနၢ်ဟူလၢပှၤတနီၤ တဲဝဲဒၣ်အတၢ် fake လီၤ တဲဝဲဒၣ် Russia ဒီး Ukraine တၢ်ဒုးန့ၣ် တမ့ၢ်တၢ်နီၢ်ကီၢ်ဘၣ် ယတဲအီၤဒီး တမ့ၢ်ဒီးတၢ်နီၢ်ကီၢ်ကလဲၣ် ယတဲဟီၣ်ခိၣ်ဒီဖျၢၣ် BBC CBC တၢ်ကစီၣ်သ့ၣ်တဖၣ် တဲလီၤဝဲကိးမုၢ်နံၤဒီး ယတၢ်ဟဲလီၤလၢ social media ပူၤ ပှၤခးလီၤသး ပှၤမၤသံလီၤသး ဟဲလီၤကျိဖးဒိၣ်လီၤတဲာ်ဖျါကိးမုၢ်နံၤန့ၣ် ယတဲ နလဲၤတဲလၢ fake news ဘၣ်အံၤဒီး နမ့ၢ်တဲလၢ fake news ဒ်တၢ် နဘၣ်လဲၤအိၣ်လၢ top ပူၤသ့နီၤ ယတဲအီၤယဲန့ၣ်နီၤ အဃိန့ၣ် ဘၣ်သ့ၣ်သ့ၣ်ပှၤညီတနီၤနီၤ တသ့ၣ်ညါဝဲဒံးဘၣ်နီၤ တနီၤနီၤန့ၣ် မံမီၢ်တၢ်ဘၣ်ဖၢလီၤ တဲဝဲဒၣ်လၢ Russia ဒီး Ukraine တၢ်ဒုးန့ၣ် အကဲလီၤ fake news လီၤ တမ့ၢ်တၢ်နီၢ်ကီၢ်ဘၣ် အကဲပှၤတဲဝဲလီၤ တဲဝဲ ဒီးပှၤတဲဘၣ်တၢ်တဘၢၣ်ဘၢၣ် ပှၤခူအဝ့ၢ်လီၤပှီၤဘၢၣ်ဘၢၣ်လံနီၤ အဃိန့ၣ် အဝဲဒၣ် fake news ဒီးကအိၣ်အမျိုးမျိုးနီၤ နမ့ၢ်လဲၤကနၣ်ဝဲလၢ fake news ကျါဒီး နမ့ၢ်တဟးကနၣ်တၢ်ကစီၣ်လၢအဂၤလၢနကဆိကမိၣ်ကလီၤမ့ၢ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ဒီးဘၣ်ဃးလဲၤကဒီးလၢ Germany နီၤ ဒီပုၢ်ဝဲၢ် Germany ပဒီပုၢ်ဝဲၢ်လၢကီၢ် Germany တၢ်ဂ့ၢ်ကီနၤဧၢ, မ့ၢ်ယဆိကမိၣ်ပှၤကညီဖိလၢအိၣ်လၢကီၢ် Germany တကအိၣ်က့နီၤ, မ့ၢ်ကစှၤတစဲးဖိအိၣ်အလၢ America, Canada လၢ Sweden, Finland အိၣ် Norway သ့ၣ်တဖၣ် Australia နီၤ, Germany န့ၣ် ဒ်သိးပတဲအတၢ်ဂ့ၢ်ကီန့ၣ် ဘၣ်ဃးလၢ gas energy နၤဧၢ, ပသ့ၣ်ညါလီၤနီၤ, ပအိၣ်လၢကီၢ်လၤဝါကီၢ်န့ၣ် ပသူဝဲဒၣ် gas အဝဲဒၣ် လၢပကသူဝဲဒၣ် energy သ့ၣ်တဖၣ်န့ၣ် ပကမၤလၢမၤကၠီၤဖီအီၣ်လဲၤအီၣ်ဒၣ်ဒွဲၣ်မ့ၣ်အူဖးဆါနီၤ, အဃိသတးန့ၣ် ဖဲမဟါကၢန့ၣ် အတဲဝဲဒၣ် မၢထံဖိကီၢ်ဖိအီၣ်လုၢ်လီၤစှၤထံဒီး ထံဖိကီၢ်ဖိန့ၣ် အီၣ်လုၢ်လီၤစှၤထံလံနီၤ, အီၣ်စှၤလီၤမ့ၣ်အူလံနီၤ, သူလီၤစှၤမ့ၣ်အူဖးဆါလံနီၤ, energy လံ ဘၣ်ဆၣ်သနာ်က့နီၤ, အဒွးဝဲဒၣ်တချုးတချုးဘၣ် အတၢ်ကတိၤန့ၣ်တဘျုးလၢ ဘၣ်ဒွးလဲၤဒွးက့ၤခဲခဲန့ၣ် အတၢ်ကစီၣ်ပာ်ဖျါဝဲဒၣ်န့ၣ် တဲဝဲဒၣ် အတၢ်အိၣ်ကလီခံလါလီၤနီၤ, Germany တဘ့ၣ်န့ၣ် တဲဝဲဒၣ်, အဃိသတးန့ၣ်နီၤ သုကွၢ်ဆၢကွၢ်ဃဲဃဲနီၤ အဝဲဒၣ် ကီၢ် Europe ကီၢ်တနီၤနီၤလၢအ sanction နီၤ ဆီၣ်သနံးဝဲဒၣ် Russia န့ၣ် ခဲက့ တၢ်က့ၤဘၣ်ဒိဘၣ်ထံးအကစၢ်နီၤ, အဘူးဒိကတၢၢ်နကွၢ်ဝဲဒၣ် Germany ခဲခဲန့ၣ် အတၢ်အိၣ်ဆၢကတီၢ်က့ၤ ကသူဘၣ်ဝဲဒၣ် energy gas သ့ၣ်တဖၣ်န့ၣ် ကအိၣ်က့ၤတီၢ်လီၤခံလါလီၤမ့ၢ်နီၤ, အိၣ်တ့ၢ်ခံလါဒီးမၤကလဲၣ်သ့ၣ်ညါလၢၤဘၣ်နီၤ, လၢန့ၣ်ကျါဒီးခံလါနီၤ အဝဲဒၣ် တအါလါဘၣ်ဒီးတၢ်ဂၢၢ်ခးကတုၤဃီၤကဒီးလီၤ. အန့ၣ်ဘျီဒီး အထံဖိကီၢ်ဖိလၢဒီးမဲထီၣ်လၢ အဝဲဒၣ်ဒၢးပူၤတဂၤတဂၤလီၤ energy မ့ၢ်တအိၣ်ဘၣ်. ဒီးအဃိန့ၣ် ကဲထီၣ်တၢ်ကိၢ်တၢ်ဂီၤဖးဒိၣ်ညါဒီး အဝဲခိၣ်နၢ်သ့ၣ်တဖၣ်န့ၣ် ကဘၣ်ဂုာ်ကျဲးစၢးဃုကျဲဒီး မဟါကအုပနၢ်ဟူဝဲဒၣ်လၢ အဝဲဒၣ်ပကတဲလဲၣ် ပနၢ်ဟူဘၣ်ဝဲဒၣ်လၢ Ukraine ကဆှၢန့ၢ်ဝဲဒၣ် ကီၢ် Europe တနီၤလၢ energy န့ၣ် မ့ၢ်အတၢ်ယၢၤတယၢၤဒၣ် အဝဲကီၢ်ဒီးတမ့ၢ်ဒိၣ်ပသ့ဘၣ် ကီၢ်လၢတခီဒီးဒိၣ်ရၣ်ဒီးနီၤ အဃိန့ၣ် ကသူဝဲဒီးကလိၣ်ဘၣ်ဖးအါအဃိန့ၣ်ဒီး ပကကွၢ်ဒီးစၢ်ကွၢ်ဒီး ခဲကဲန့ၣ် ခိၣ်နၢ်န့ၣ် ဘၣ်ကိၢ်ဘၣ်ဂီၤလၢ တချုးလၢခံလါတုၤဃီၤဘၣ်န့ၣ် ကဘၣ်ဃုဝဲဒၣ်ကျဲတဘိဘိလၢ ကဒိးန့ၢ်ဘၣ်ဒီး energy န့ၣ်လီၤ. နဃုတညီဘၣ် ဒီပုၢ်ဝဲၢ်တၢ်ခါအံၤန့ၣ်နီၤ ဘၣ်မနုၤအဃိလၢ အဝဲသ့ၣ်အနံၣ်လၢကယၤတဖၣ်ကယၤန့ၣ် အဟံးဝဲဒၣ် Nord နီၤ အဟံးဝဲဒၣ် Nord Stream number 1 လၢ အဝဲဒၣ် Russia ဆှၢန့ၢ်အီၤ energy လၢပီၣ်လဲၣ်အဖီလာ် Nord Stream number 1 တၢတဘိန့ၣ်န့ၣ် အနံၣ်လၢကယၤတဖၣ်ကယၤလံနီၤ တၢ်တဆီတလဲတအိၣ်နီတဘျီဘၣ်နီၤ စးထီၣ်လၢတၢ်ဒုးခဲခဲမးလီၤနီၤ အဝဲသ့ၣ် နၤ sanction လိာ်သး ယၤ sanction လိာ်သးအဃိန့ၣ်န့ၣ် နၤ ban ယၤ ban လိာ်သးအဃိန့ၣ် ဟဲပှၤပံၤတံၢ်ဒီးပှၤမၤလီၤစှၤန့ၢ်အီၤမ့ၢ်နီၤ မၤလီၤစှၤလီၤတယၢလၢၤဘၣ် အဃိသတးန့ၣ်ဒီး လၢအမၤထီၣ်ဝဲဒၣ် Germany န့ၣ် မၤထီၣ်ဝဲဒၣ် အ Nord Stream ခံဘိတဘိဒီး Russia န့ၣ်နီၤ မၤထီၣ်ဝဲပီၣ်ဝံၤလီၤနီၤ အမါတသူထီၣ်ဘၣ်ဝဲနီတထံၣ်ဒံးဘၣ် တၢ်ဒုးကဲထီၣ်သးလီၤန့ၣ် အဝဲ sanction ကဒီးဖဲန့ၣ် အဝဲဒၣ်တလဲၤဘၣ်နီတထံၣ်ဒံးတၢ်တဘိနီၤ အဃိန့ၣ် ဆူက့တစှၤဘၣ်ဒီးတၢတဘိဒီးပှၤမၤလီၤစှၤ အဃိန့ၣ် နကစးထီၣ်ဃုဝဲဒၣ် energy လၢကီၢ်အဂၤန့ၣ် နကဘၢၣ်ဖျိထီၣ်ဒီးအဝဲဒၣ် တၢ်ပူၤတၢ်တ့ၤ နကပျဲလီၤပဲာ်လိလၢအသီန့ၣ် ကဘၣ်ဘျုးနံၣ်နီၤ သီပတဲန့ၣ် အဃိန့ၣ် တညီဘၣ်တၢ်တခါအံၤနီၤ ကွၢ်ကွၢ်ဃဲဃဲလီၤ အဃိန့ၣ် ကဘၣ်မ့ၢ်ဝဲဒၣ်တၢ်ဂ့ၢ်ကီလီၤ ခိၣ်သၣ်ခိၣ်နၢ်သ့ၣ်တဖၣ်ဒီး ခိၣ်သၣ်ဂံၢ်ဆါလီၤနီၤ အဝဲဒၣ် energy တအိၣ်ဘၣ်န့ၣ် နအိၣ်တသ့ဘၣ်နီၤ အဝဲဒၣ် ပဒီပုၢ်ဝဲၢ်လၢ Germany ကထံၣ်ဘၣ်တၢ်ကီတၢ်ခဲဖးဒိၣ်ညါနီၤ ဒ်သိးအဝဲဒၣ် တၢ်မ့ၢ်ဂီၢ်တပှၢ်တၢၢ်ဒုး ဘျးတၢ်ခါဒုးမဲထီၣ်တၢ်တဂၤတဂၤနီၤ နးကတၢၢ်လီၤနီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ဘၣ်ဃးလၢကီၢ် Germany အတၢ်ကစီၣ်တၢ်ပိာ်ထွဲန့ၣ်လီၤ. မ့မ့ၢ်လၢတၢ်ဒုးန့ၣ်နီၤ ဒီပုၢ်ဝဲၢ်မ့ၢ်တၢ်ဒုးဟဲန့ၣ် တဲကလၢအဂ့ၢ်သ့တဘၣ်လၢၤဘၣ်နီၤ အမၤဝဲဒၣ်ဖဲမုၢ်ထီၣ်တကွဲးန့ၣ်နီၤ အဝဲဒၣ်ဒ်သိးပတဲန့ၣ်လီၤ ထီၣ်ဝဲဒၣ်ဝ့ၢ်တဖျၢၣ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 ်ဒီး အဝဲဒၣ် မ့မ့ၢ်လၢမဟါကအု အဝဲလံဆံဆါန့ၣ်ထီၣ်ဝံၤလံနီၤ အဃိန့ၣ်ဒီး မ့ၢ်မုၢ်ထီၣ်တကပၤဒီး န့ၢ်ဘၣ်ဝဲ 100% ကကနနဒီး Putin န့ၣ် သးခုဒိၣ်မးနီၤ အဝဲစံးဘျုးစံးဖှိၣ်ဝဲဒၣ် ဟ့ၣ်လၤဟ့ၣ်ကပီၤဝဲဒၣ်သုးဖိသံၣ်ဖိလၢမၤတၢ်ဂ့ၤကတၢၢ်ဒီး ဖဲဝ့ၢ်လံဆံဆါတဖျၢၣ်န့ၣ် ထီၣ်ဝဲဒၣ်ဘၣ်ယၤတသီခံသီလီၤနီၤ တၢ်န့ၣ်န့ၣ် အဃိန့ၣ် မ့ၢ်တၢ်မၤနၢၤလၢအဝဲသ့ၣ်အဂီၢ်လီၤနီၤ ပကတဲလၢတၢ်မၤနၢၤလၢအဝဲသ့ၣ်အဂီၢ်လီၤ တမ့ၢ်လၢ Ukraine အဂီၢ်ဘၣ် မ့မ့ၢ်လၢ Ukraine တၢ်ဒုးဒုးခဲခဲန့ၣ် စးထီၣ်သူဝဲဒၣ်အမဲရကၤဆှၢန့ၢ်အီၤကျိဖးဒိၣ်လၢခးထီၣ်တဘျီဃီဖျိးဃုဆူနီၤ ဘၣ်ဒီး အဲကလံးဆှၢဃီန့ၢ်အီၤတရၢန့ၣ် ခးဒုးခးလဲၤလူက့ၤနာ်က့ အတၢ်တန့ၢ်လၢၤဘၣ်နီၤ ဂုၤအခံတကမံးမံးတကမံးမံးန့ၣ်လီၤ နကွၢ်စ့ၢ်ကီးတၢ်ဂီၤပူၤန့ၣ်နီၤ ပာ်ဖျါဝဲဒၣ်ဖဲန့ၣ်ခးထီၣ်တၢ်န့ၣ်နီၤ အဃိသတးန့ၣ် တၢ်ဘၣ်ပတဲက့ၤတဘၣ်လၢၤဘၣ် တၢ်ဒုးတၢ်ယၤန့ၣ် ယတဲလီၤကနၣ်လၢ Russia Ukraine ဒီး နးနးကနၣ်လၢထံလီၢ်ကီၢ်ပူၤဒီးနးနးနီၤ ပှၤတဲတၢ်ကစီၣ်ဒီးပှၤကနၣ်တၢ်ကစီၣ်ကျါအံၤ အတအိၣ်လၢပှၤကျါဘၣ်နာ်က့လၢအဝဲဒၣ် depression အီၣ်သးတၢ်ဆါအီၣ်ကအိၣ်တနီၤလံနီၤ ကဖးဝဲဒၣ် comment တက့ၢ် Hello, hello everyone. Hi. Okay နီၤ တၢ်သံကွၢ်တၢ်ကတိၤလီၤတိၢ်လီၤဆီဒိၣ်ဘၣ် ပကထံၣ်လိာ်သးပှဲၤပှဲၤအံၤလီၤ ပကထံၣ်လိာ်ကဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ. ဒီးပစံးဘျုးစံးဖှိၣ်ဝဲဒၣ် မိၢ်ပၢ်သရၣ်သမါဒိကနၣ်တၢ်ကိးဂၤဒဲးနီၤ တၢ်ဘျုးဒိၣ်မးလီၤ.